လၢအဂ့ၤ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဟါညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ PPTV online အတၢ်ကစီၣ်တခါ, အဝဲကွဲးလီၤဘၣ်ဃးဒီးကရံၣ်နံၤကီၢ်တၢ်ဒုးတၢ်ယၤဆူၣ်ဒိၣ်မးလၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်လၢယိၤကျိာ် တဲဝဲဒၣ် สู้รบหนักในเมืองบอระเคะ KNDF ทุ่มกำลัง 1,200 นาย บุกยึดค่ายทหารเมียนมา အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢတၢ်ဒုးဆူၣ်ဒိၣ်မးလၢဝ့ၢ်ဘီလါခဲ KNDF အသုးသ့ၣ်တဖၣ်န့ၣ် သူဝဲဒၣ်ပှၤနီၣ်ဂံၢ် 1,200 ဂၤ ဒ်သိးဒီးကမၤန့ၢ်ကွံာ်ဝဲဒၣ် ပယီၤအသုးကလၢၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 23 3 2025 ဖဲမုၢ်ဆါခီ 12 နၣ်ရံၣ် 28 ပနံး ဖဲအပူၤကွံာ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီဒီးတၢ်ဆၢကတီၢ်, တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 23 3 2025 ကရံၣ်နံၤခိၣ်နၢ် KA ခိၣ်နၢ်လၢအဒိၣ်ထီသ့ၣ်တဖၣ်န့ၣ် အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢဆၢကတီၢ်နၣ်ရံၣ်ခဲခါအံၤန့ၣ် အသုဝဲသ့ၣ်တဖၣ်ဟူးဂဲၤလၢဒုးယၤတကပၤဆူၣ်ဒိၣ်မး လၢဝ့ၢ်ဘီလါခဲ လၢကရံၣ်နံၤအကီၢ်တကပၤ တဲဝဲဒၣ် တၢ်ဒုးန့ၣ် စးထီၣ်ဝဲဒၣ်လၢလါထီၣ် 19 သီဖဲအပူၤကွံာ်လံ, 19, 20, 21, 22, 23, တၢ်ဒုးန့ၣ်ယံာ်ဝဲဒၣ်ယဲၢ်သီလံ. ဒီးတဲဝဲဒၣ်လၢကရံၣ်နံၤအသုးသ့ၣ်တဖၣ်န့ၣ်ဒီး အသုဝဲဟူးဂဲၤဝဲဒၣ်သပှၢ်ပှၢ် လၢကမၤဖျိးကွံာ်ဝဲဒၣ်ပယီၤအသုးကလၢၤသၢတီၤ, တၢ်ဒုးတဘျီညါအံၤန့ၣ် တဲဝဲဒၣ်ပှၤသံအိၣ်ဝဲဒၣ်တနီၤလံ, ပၣ်ဃုာ်စ့ၢ်ကီးဒီးသုးခိၣ် မျိုးမင်းထူး ဒီးမၤန့ၢ်စ့ၢ်ကီးဝဲဒၣ်တၢ်စုကဝဲၤတနီၤလၢပယီၤသုးအအိၣ်န့ၣ်လီၤ. အဝဲန့ၣ် ယဆိကမိၣ်သးကမ့ၢ်တၢ်ကစီၣ်ခိၣ်တီဖီလာ်လၢ အဝဲန့ၣ်ဒီး KA ခိၣ်နၢ်သ့ၣ်တဖၣ်ပာ်ဖျါထီၣ်ဝဲဒၣ်ကကးန့ၣ် ဝံၤဘျီန့ၣ် တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ, တဲဝဲဒၣ်တၢ်ကစီၣ်ပာ်ဖျါအါထီၣ်ကဒီးဝဲဒၣ်ကကးအံၤ တၢ်ဒုးန့ၣ်ယံာ်ဝဲဒၣ်ကအိၣ်တနွံဃၣ်ဃၣ်လံ တဲဝဲ, မ့မ့ၢ်လၢတၢ်ဘၣ်ဒိဘၣ်ထံး တၢ်သံတၢ်ပှၢ် ပှၤနီၣ်ဂံၢ်နီၣ်ဒွးလၢလီၤတံၢ်လီၤဆဲးန့ၣ်ဒုး တဘၣ်တၢ်မၤန့ၢ်ဝဲဒၣ်ဒံးဘၣ်. အဝဲန့ၣ်ကရံၣ်နံၤခိၣ်နၢ်တဲဝဲ ဘၣ်ဆၣ်နာ်က့ဒီး တဲဝဲဒၣ်ပသ့ၣ်ညါဒုးပသ့ၣ်ညါလံ လၢတၢ်ဒုးဝဲအံၤအပူၤန့ၣ် ပှၤသံဒီးပှၤဘၣ်ဒိသ့ၣ်တဖၣ်န့ၣ်အိၣ် တဲဝဲဒၣ် ဒီးပမၤန့ၢ်စ့ၢ်ကီးပယီၤအကျိချံဒီးတၢ်စုကဝဲၤသ့ၣ်တဖၣ်တနီၤ တမံၤဂ့ၤတလါဂ့ၤ တဲဝဲဒၣ်, တၢ်ကီတၢ်ခဲကဲထီၣ်အါထီၣ်လၢဆၢကတီၢ်နၣ်ရံၣ်ခါအံၤ ဟဲသးခီဖျိလၢတၢ်ဆဲးကျိးဆဲးကျၢသ့ၣ်တဖၣ်န့ၣ်ဒီး တချုးဆၢချုးကတီၢ်ဘၣ် စဲးခံ အဃိသတးဒီးန့ၣ်ဒီး တၢ်ကစီၣ်လၢက update ဂုာ်ပှၤကမျၢၢ်သ့ၣ်တဖၣ်န့ၣ် တန့ၢ်တထံၣ်ဃီဘၣ်. ဒီးခဲခါအံၤ တၢ်ဒုးသ့ၣ်တဖၣ်န့ၣ် လဲၤဒံးအသးကွ့ၢ်ကွ့ၢ်လီၤ. ဝံၤဘျီန့ၣ် တဲဝဲဒၣ်လၢ ပအိၣ်ဒီးတၢ်တိာ်ပာ်လၢပကမၤန့ၢ်ကွံာ်ပယီၤသုးကလၢၤသ့ၣ်တဖၣ်အံၤ ခီပညီသၢဖျၢၣ်န့ၣ် ပတိာ်ပာ်လၢပကမၤန့ၢ်ကွံာ်အီၤခဲလၢာ်န့ၣ်လီၤ. စံးဝဲဒၣ်ကကးန့ၣ် ဝံၤဘျီန့ၣ် ကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢပပှၤတကပၤန့ၣ်ဒီး ပအိၣ်ဒီးပှၤလၢအဘၣ်ဒိဘၣ်ထံး ဒီးပှၤလၢဟ့ၣ်လီၤကွံာ်အသးသမူ လၢတၢ်ဒုးတဘျီညါအံၤစ့ၢ်ကီးန့ၣ်လီၤ. တဲဝဲဒၣ်ပပှၤလၢပသ့ၣ်ညါဆၢကတီၢ်နၣ်ရံၣ်ခဲခါအံၤန့ၣ် ဟ့ၣ်လီၤကွံာ်ဝဲဒၣ်သွံၣ်ထံဒီးသးသမူခဲလၢာ်န့ၣ် နွံဂၤလံ. ဒီးပပှၤလၢအဘၣ်ဒိစ့ၢ်ကီး ကအိၣ်ဝဲဒၣ်အဂၤ 40 ကပိာ်ကပၤလံ. ဘၣ်ဆၣ်သနာ်က့ဒီးန့ၣ်ဒီး လၢအလီၤတံၢ်လီၤဆဲးကျါဃီန့ၣ်ဒုး ပတဒိးန့ၢ်ဘၣ်တၢ်ကစီၣ်လၢလီၤတံၢ်လီၤဆဲးဒံးဘၣ်. တၢ်အိၣ်သးသ့ၣ်တဖၣ်သနာ်က့ ခဲခါအံၤန့ၣ် တဲဝဲဒၣ် တဂၢၢ်တကျၢၤဒံးစ့ၢ်ကီးဘၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်လၢ เราไม่สามารถคาดเดาได้ว่าการสู้รบจะสิ้นสุดเมื่อใด တဲဝဲဒၣ်လၢ ပတယာ်တဘၣ်ဘၣ် လၢတၢ်ဒုးတဘျီညါအံၤ ကဝံၤန့ၢ်ပှၤလၢပှဲၤသီလဲၣ် တဲဝဲဒၣ်. ဘၣ်ဆၣ်သနာ်က့ ခဲခါအံၤဒုးတၢ်ဘၣ်သဂၢၢ်ခးလိာ်သးန့ၣ် ဆူၣ်ဒိၣ်မး လဲၤအသးကွ့ၢ်ကွ့ၢ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်ပအိၣ်ဒံးဒီးပယီၤအသုးကလၢၤ လၢပကဘၣ်မၤန့ၢ်ကွံာ်အီၤ ဘၣ်မနုၤအဃိသတးလဲၣ် တဲဝဲဒၣ်လၢဘီလါခဲအဝ့ၢ်န့ၣ် ပယီၤသုးကလၢၤအိၣ်တ့ၢ်ဒံးတနီၤ လၢပကဘၣ်မၤန့ၢ်ကွံာ်အီၤ ဝံၤဘျီန့ၣ်ဒီး လၢကရံၣ်နံၤအသုးတကပၤဃီန့ၣ် တဲဝဲဒၣ်လၢတၢ်ဒုးတၢ်ဆၢကတီၢ်ဘူးထီၣ်လၢတနွံအံၤန့ၣ် တဲဝဲဒၣ်လၢ ကရံၣ်နံၤသုးန့ၣ် သူဝဲဒၣ်ပှၤနီၣ်ဂံၢ်အဂၤ 1,200 ဝံၤဘျီန့ၣ်ဒီး နီၤဖးလီၤဝဲဒၣ်တဖုန့ၣ် 300, 313, 326, 339, 342 ခဲလၢာ်န့ၣ် လွံၢ်ဖု, တဖုန့ၣ် 300, နုာ်လီၤခးဝဲဒၣ် ပယီၤသုးကလၢၤသ့ၣ်တဖၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ မ့မ့ၢ်လၢ ပယီၤသုးတကပၤန့ၣ် အသုဝဲ သူဝဲဒၣ် helicopter ဟဲဆှၢအါထီၣ်ဝဲဒၣ် အသုးဂံၢ်ဘါ အဃိသတးဒီးန့ၣ် တဲဝဲဒၣ်ဆၢကတီၢ်နၣ်ရံၣ်ခဲခါအံၤန့ၣ် လၢကရံၣ်နံၤသုးတကပၤန့ၣ် ဘၣ်သဂၢၢ်ဝဲဒၣ်ဒီးပယီၤသုးခဲလၢာ်န့ၣ် သုးကျိၤဖးဒိၣ်ခဲလၢာ်န့ၣ် သၢဖုတဲဝဲဒၣ်, သုးကျိၤဖးဒိၣ်ခဲလၢာ်န့ၣ် သၢဖု, ကွဲးဝဲဒၣ်ကကါအံၤလၢယိၤကျိာ် တဲဝဲဒၣ် ทำให้กองกำลังปฏิวัติกะเหรี่ยงนี่ ต้องเผชิญหน้ากับกองกำลังทหารสามหน่วยหลัก ในการยึดค่ายให้ได้อย่างสมบูรณ์ ဘၣ်သဂၢၢ်ဝဲဒၣ်ဒီးပယီၤသုးကျိၤဖးဒိၣ်သၢဘိ ဖဲတၢ်နုာ်လီၤခးဝဲဒၣ် ပယီၤသုးကလၢၤတဘျီညါအံၤန့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါအလၢအကတၢၢ်တဲဝဲဒၣ်ကကါအံၤ လၢပှၤဘီလါခဲအဝ့ၢ်ဖိသ့ၣ်တဖၣ်န့ၣ် ဒုးခဲခါအံၤ ဝံထီၣ်ထၢၣ်ဝံထီၣ်မီၤ ဟးထီၣ်ကွံာ်ဝဲဒၣ်လၢအသုဝဲသ့ၣ်တဖၣ် တၢ်လီၢ်တၢ်ကျဲလံ. ဘၣ်မနုၤအဃိသတးလဲၣ် တဲဝဲဒၣ်တၢ်ဒုးတဘျီညါအံၤန့ၣ်ဒီး ဘၣ်တၢ်သူဝဲ တၢ်စုကဝဲၤလၢအဒိၣ်အထီသ့ၣ်တဖၣ် လၢပှၤသဝီဖိတၢ်အိၣ်တၢ်ဆိးအလီၢ် ဒီးတဲဝဲဒၣ်လၢအကတၢၢ် ซึ่งทำให้สถานการณ์ในพื้นที่ยิ่งทวีความตึงเครียดขึ้น ခီဖျိလၢတၢ်ဒုးသ့ၣ်တဖၣ်န့ၣ်ဒီး ကဲထီၣ်ဝဲဒၣ်အသးလၢ ပှၤဒူဖိပှၤသဝီဖိ ပှၤဝ့ၢ်ဖိသ့ၣ်တဖၣ် အတၢ်အိၣ်တၢ်ဆိးအလီၢ်အဃိန့ၣ် တဲဝဲဒၣ်တၢ်ဖ့ၣ်ဆၢသ့ၣ်တဖၣ် ဒိၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ဟူးတၢ်ဂဲၤလၢကရံၣ်နံၤအကီၢ်တကပၤ အနီၢ်ကီၢ်န့ၣ် တၢ်ကစီၣ်ကွဲးလီၤဝဲဒၣ်ဘုးတၢ် ခံဘျီသၢဘျီလံကရံၣ်နံၤ အတၢ်ကစီၣ်အံၤန့ၣ် ဘၣ်ဆၣ်နာ်က့ဒီး ယတဟံးန့ၢ်ဟဲတဲပၠးဂ့ၤဘၣ် တ့ၢ်သကိးတထံၣ်ဃီဘၣ်. တမံၤဂ့ၤတလါဂ့ၤဒီး အသုဝဲသ့ၣ်တဖၣ်အတၢ်ဒုးဒုး ပမ့ၢ်တဲလၢ ဆူၣ်ဒုးဆူၣ်လီၤ. ဆူၣ်လီၤ. ဘၣ်မနုၤအဃိသတးလဲၣ် တၢ်န့ၣ်တၢ်ဘၣ်ယၤသီၣ်ဘၣ်ယၤတုၤလၢယိၤကီၢ်ညါ ပှၤအိၣ်လၢယိၤကီၢ်မနုၤမတၤသ့ၣ်တဖၣ်န့ၣ် နၢ်ဟူဝဲဒၣ် မူးမူးနီၢ်နီၢ်လီၤ. အဃိသတးဒီးန့ၣ်ဒီး ပဟ့ၣ်ဂံၢ်ဟ့ၣ်ဘါစ့ၢ်ကီးလၢန့ၣ်တကပၤ ဘၣ်မနုၤအဃိသတးလဲၣ် ပအိၣ်ဒီးပဒုၣ်ဒါ ဒ်အမ့ၢ်ဝဲဒၣ်ပယီၤ ပဒုၣ်ပဒါတဂၤဃီလီၤ. အဃိသတးဒီးန့ၣ်ဒီး ပဆၢမုၢ်လၢ် လၢပကမၤနၢၤကွံာ် ဒုၣ်ဒါသ့ၣ်တဖၣ်အံၤလၢအဆိအချ့တက့ၢ်. ဒီးအဝဲဒၣ် ပယီၤသုးကလၢၤသၢဖျၢၣ် လၢအအိၣ်ဝဲဒၣ်လၢလီၢ်ကဝီၤဖဲန့ၣ် အသုဝဲတိာ်ပာ်လၢ ကမၤန့ၢ်ကွံာ်ဝဲဒၣ်န့ၣ်ဒီး ပဆၢမုၢ်လၢ် လၢကမၤန့ၢ်ကွံာ်ဝဲဒၣ် လၢအဆိအချ့တက့ၢ်. ဘၣ်မနုၤအဃိသတးလဲၣ် တၢ်တဝီညါအံၤ မ့မ့ၢ်ဒ်သိးတၢ်ပာ်ဖျါန့ၣ်ဒုး လၢကရံၣ်နံၤတကပၤ ဟ့ၣ်လီၤကွံာ်ဝဲဒၣ်သွံၣ်ထံဒီးသးသမူခဲလၢာ်နွံဂၤလံ. ဘၣ်ဒိတစှၤန့ၢ်ဒံးအဂၤ 40 ဘးလံ. အဃိန့ၣ်ဒီး တၢ်သံတၢ်ပှၢ် တၢ်ဘၣ်ဒိဘၣ်ထံးသ့ၣ်တဖၣ်ကဲထီၣ်အသးလံ. အဃိန့ၣ်ဒီး ပဆၢမုၢ်လၢ်လၢ တၢ်မၤနၢၤကပိာ်ထွဲထီၣ်ဝဲဒၣ်အခံန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.